လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC တခါ, ယဆိကမိၣ်သးလၢ video ဒုးလီၤဂာ်ဘၣ်ယၤလၢ KIC post လီၤဝဲဒၣ်ဝံၤလံ, ဘၣ်ဃးဒီးပှၤဖိသၣ်သးစၢ် 16 နံၣ်တဂၤ ကျီသံဝဲဒၣ်အမိၢ်နီၤ ဟးကစီၣ်န့ၣ်လီၤ. ဘၣ်ဃးဒီးတၢ်ကစီၣ်တခါန့ၣ်ဒီး KIC သနာ်က့ကွဲးလီၤဝဲဒၣ်လၢလံာ်မဲာ်ဖျၢၣ်စ့ၢ်ကီး, အဃိန့ၣ်ဒီး ဒ်သိးဒီးအဝဲကွဲးလီၤဝဲဒၣ်အသိးန့ၣ် ယကဖးပျး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ KIC ကွဲးလီၤဝဲဒၣ်ခိၣ်တီတဲဝဲ မဲၢ်လးဒဲကဝီၤအပူၤ ဖိသၣ် 16 နံၣ်တဂၤ ကျီအမိၢ်ဒီးဃဲၤ, ဃးအဲၣ်ဟးသံဃဲၤဝဲ, အဝဲမၤလၢဃးအဲၣ်က့ၣ်ဖိဃဲၤ, ကျီသံအမိၢ်ဒီးဃဲၤ တဲဝဲဒၣ်ကကန့ၣ်, ဒီးမၤတဘၣ်ဘၣ်တၢ်လၢတၢ်ဂ့ၢ်တၢ်ကျိၤကကမ့ၢ်အံၤ တၢ်ကျီသံမိၢ်ကျီသံပၢ်ဒီး ပမ့ၢ်ဘၣ်ကွၢ်လၢယိၤတၢ်ကစီၣ်သနာ်က့အအိၣ်က့ၤနၤ, ဟဲသးလၢတၢ်ဂ့ၢ်ကလုာ်ကလုာ်လီၤ. အအံၤတဂၤန့ၣ်ဒုး ဟဲသးလၢမနုၤဂ့ၢ်မနုၤကျိၤဒုး တဲတဘၣ်ဘၣ်, ပကလဲၤကွၢ်သကိးဆူမဲာ်ညါတက့ၢ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤ လါယနူၤအါရံၤ 6 သီ 2025, ကွဲးလၢ 24 ဒီးလံ, ကဘၣ်မ့ၢ်လၢ 25, KIC တဲဝဲဒၣ်ကကန့ၣ်, အဝဲန့ၣ်ဒီးမ့ၢ်ဝဲဒၣ်မုၢ်နံၤမုၢ်သီဒီးတၢ်ကစီၣ်အခိၣ်တီန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်အကီၢ်ရ့ၣ် မဲၢ်ဆီးဝ့ၢ်ကလံၤစိး ကညီဘၣ်ကီဘၣ်ခဲ မဲၢ်လးဒဲကဝီၤအပူၤ, အပူၤကွံာ် လါဒံၣ်စ့ဘၢၣ် 30 သီ ဂီၤခီအနံၤ ကဝီၤဒ့ Zone Z 1A ဟံၣ်နီၣ်ဂံၢ် 492 အပူၤ ဖိသၣ်ပိာ်ခွါ 16 နံၣ်တဂၤ ကျီသံအမိၢ်ဒီးဃဲၤ ကဲထီၣ်တ့ၢ်အသးအဂ့ၢ် ဒဲကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်ကဲထီၣ်သးလၢမဟိတနံၣ်လံနၤဧၢ, မဟိတနံၣ် လါဒံၣ်စ့ဘၢၣ်အသီ 30 ဒီး အဝဲဟဲကွဲးလီၤက့ၤဝဲဒၣ်လၢလါထီၣ် 6 သီ လါ January 2025 ဘၣ်ဆၣ်နာ်က့ တဘၣ်တၢ်နီတမံၤဘၣ် ယဲဒၣ်နာ်က့ တၢ်ကစီၣ်တခါအံၤဒီး ယတနၢ်ဟူပှၤ တဲပၠးပာ်ဖျါနီတဂၤက့ဘၣ်. အဃိန့ၣ်ဒီး သ့ၣ်ညါတဘျီဃီဒီး ဖဲ KIC အဝဲဒၣ်ကွဲးလီၤဒုးသ့ၣ်ညါဝဲဒၣ်စ့ၢ်ကီးလီၤ. ကဲထီၣ်သးန့ၣ်လၢလါဒံၣ်စ့ဘၢၣ်အသီ 30 ဖဲမဟိတနံၣ်လံ တဲဝဲဒၣ်. ဖိသၣ်န့ၣ် အပိာ်ခွါအသးအိၣ်ထဲ 16 နံၣ်လီၤ. ကွဲးလီၤဃာ်ဝဲဒၣ်ဒီးအယၤကွဲး ကွဲးလီၤဃာ်ဒီးအဟံၣ်နီၣ်ဂံၢ်ဒီးအကရူၢ်ပျီ, ကွဲးဒီးဆူမဲာ်ညါ တဲဝဲဒၣ်ဖိသၣ်ပိာ်ခွါ 16 နံၣ် စီၤလ့လၣ်ထူအံၤ ဖဲအဝဲအီၣ်မ့ၤဝံၤအဆၢကတီၢ် ဆၢထၢၣ်လဲၤကျီဝဲအမိၢ်နီၢ်ပၢ်လၣ် လၢအသးနံၣ်အိၣ်ဝဲ 45 နံၣ်တဂၤအံၤ အကိာ်ဘိဒီးဃဲၤ, ဒီးတၢ်ကဲထီၣ်သးအံၤ မ့ၢ်ဒၣ်ခီဖျိ အနီၢ်ကစၢ်သူဝဲကသံၣ်မူၤဘှီးအါတလၢ အခၢးအဃိ လီၤအဂ့ၢ် မဲၢ်လး ကညီဘၣ်ကီဘၣ်ခဲဒဲကဝီၤ အနဲၣ်ရွဲၣ် စီၤဆါဒ့ စံးဝဲဒၣ်ဒ်အံၤန့ၣ်လီၤ. နတၢ်တခါအံၤဒီး ခီဖျိလၢကသံၣ်ကပၢ်အဃိလီၤ. ဒီးနသးအိၣ် 16 နံၣ်ဒ်လီၤ. နမ့ၢ်ပှၤသးစၢ်ဒ်လီၤ. ဘၣ်ဆၣ်သနာ်က့ဒီး နလဲၤထံၣ်န့ၢ် ကသံၣ်ကပၢ်တခါအံၤဖဲလဲၣ် ဒီးအီၣ်ဝဲဒၣ်တဲဝဲ တၢ်တလၢကဒီးအခၢးနီၤ ခီပညီအီၣ်ဝဲဒၣ်အါတလၢ အဃိန့ၣ်ဒီး ကဟဲသးလၢတူၢ်ယူၤတူၢ်ပျၢ်ပျုၢ်ထီၣ်တြီၤထီၣ်အသး ပလဲၤကျီသံကွံာ်ဝဲဒၣ်အမိၢ်တဂၤဒီး ဝံၤဝဲဒၣ်ဖဲဖဲန့ၣ်န့ၣ် ဒီးမၤတဘၣ်ဘၣ် ပကလဲၤကနၣ်ပၠးကွၢ် ဒဲကဝီၤနဲၣ်ရွဲၣ် အဝဲပာ်ဖျါထီၣ်ဝဲဒၣ်ကကါအံၤတဲဝဲ အဝဲစံးဝဲလၢတၢ်ကဲထီၣ်အသး ပမ့ၢ်ကွၢ်ကဒါက့ၤန့ၣ် ခီဖျိလၢဖိသၣ်အံၤ အီၣ်ကသံၣ်မူၤဘှီးအါတလၢအဃိန့ၣ်လီၤ. ကယဲၢ်မ့ၢ်ကသံၣ်မူၤဘှီးန့ၣ် အဝဲအီဝဲခဲလၢာ်လီၤ. ဒီးတၢ်အီၣ်ဝဲကိးမျိုးဒီး ကယဲၢ်မ့ၢ်ကသံၣ်မူၤဘှီးန့ၣ် အိၣ်ပှဲၤမျိုးလဲၤအီၣ်ကိးမျိုး ပှၤဝဲဒၣ်ခီပညီကွဲကိးမံၤလီၤ. ဝံၤဘျီန့ၣ် တဲဝဲသူတၢ်မူၤတၢ်ဘှီးအါတလၢအဃိ ဟးထီၣ်ကွံာ်ကၠိန့ၢ် 2 နံၣ်လံ. တၢ်ကဲထီၣ်သးအခါန့ၣ် ဘၣ်ဖဲအဝဲအီၣ်မ့ၤန့ၣ်လီၤ. အနီၢ်ကစၢ်တဲဝဲလၢအအီၣ်မ့ၤဆၢကတီၢ် အနၢ်ဟူဘၣ်အီၤလၢအမိၢ်တဲအီၤလၢကဘၣ်ကျီသံက့ၤအမိၢ်အဃိဒီး ဖဲအဝဲအီၣ်မ့ၤဝံၤတဘျီဃီ ဆၢထၢၣ်လဲၤကျီဝဲအမိၢ်ကိာ်ဘိဒီးဃဲၤန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. တၢ်ဝဲအံၤယိၤကိးဝဲဒၣ်လၢ หลอน နီၤ တၢ်လၢ หลอน န့ၣ် အခီပညီန့ၣ် နနူၤသီၣ်နနၢ်သဲ ခီဖျိလၢကသံၣ်ကသီအစုၣ်အပျၢ် အဝဲဒၣ် ပၢနၤဆှၢနၤဒိၣ်စိလၢနဖီခိၣ်, နနၢ်ဟူတၢ်သီၣ်ကလုာ်ကလုာ်လီၤ. ဒီးလဲၤနၢ်ဟူတၢ်သီၣ်တခါဒီး သီၣ်လၢကျီသံကွံာ်မိၢ်ဘျီဒီး တၢ်ပကတၢၢ်ဝဲဒၣ်ဖဲဖဲန့ၣ်န့ၣ် ယဆိကမိၣ်သးသးလၢအဂ့ၤတကပၤ တအိၣ်လၢၤဘၣ်. သးလၢအဂ့ၤတကပၤမ့ၢ်အိၣ်န့ၣ်ဒုး အခီပညီကဘၣ်ထီဒါကဒါက့ၤတၢ်ကလုၢ်လၢအနၢ်ဟူဝဲဒၣ် အတၢ်န့ၣ်ဒုး ယဆိကမိၣ်သးတၢ်ဒိးန့ၢ်လၢာ်လံ. တၢ်ဒိးန့ၢ်လၢာ်အဃိသတးဒီးန့ၣ်ဒီး သးလၢအဂ့ၤလၢကတြီကဒါက့ၤအီၤန့ၣ် တအိၣ်လၢၤဘၣ်. အဃိန့ၣ်ဒီး ဒ်သိးဒီးနၢ်ဟူဝဲဒၣ်အသိးန့ၣ်ဒီး မၤဝဲဒၣ်ဒ်သိးဒီး အနၢ်ဟူဝဲဒၣ်အသိးန့ၣ် အီၣ်မ့ၤဝံၤဒီး ဒီးကျၢၤအီၣ်မ့ၤဝံၤတက့ၢ်နၤ, အီၣ်မ့ၤဝံၤဘျီဒီး ပကျီဝဲဒၣ်အမိၢ်တဂၤသုဘၣ်တဲဝဲဒၣ်ဒ်န့ၣ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါကကးအံၤနီၤ, တဲဝဲဒၣ်လၢန့ၣ်အမဲာ်ညါ ဖိသၣ်ပိာ်ခွါ စီၤလ့လၣ်ထူ 16 နံၣ်လၢအကျီအမိၢ်ကီၢ်ဒီဃဲၤအံၤ ခီဖျိအသးနံၣ်တပှဲၤဒံးဘၣ် ဒီးဖိသၣ်တၢ်ခွဲးတၢ်ယာ် အိၣ်ဝဲအဃိ တၢ်ကဟံးထီၣ်ဖီၣ်ထီၣ်အရ့တုၤလီၤတီၤလီၤတန့ၢ်တသ့ဘၣ်အဖီခိၣ် ဒဲကဝီၤပှၤဘၣ်မူဘၣ်ဒါတဖၣ် ကွၢ်ကတီၤပာ်အီၤလၢတၢ်ဒုးဃာ်အလီၢ်န့ၣ်လီၤ. တၢ်တခါအံၤသနာ်က့ အဝဲဒၣ်ယိၤအတၢ်သိၣ်တၢ်သီလၢကကန့ၣ်က့လီၤ. တၢ်သိၣ်တၢ်သီလၢယိၤ အဝဲဒၣ်ပာ်ပနီၣ်ဝဲဒၣ်လၢနဟံးထီၣ်ဖီၣ်ထီၣ်မူဒါ ဒ်သိးဒီးပှၤနီၢ်ဒိၣ်သ့န့ၣ် ကဘၣ်မ့ၢ်လၢပှၤ 18 နံၣ်လၢအဖီခိၣ်ဒီး အအံၤတခါဃီဒီးတၢ်အိၣ် 16 နံၣ်ဒဲး ယိၤကိးဝဲဒၣ်လၢ เยาวชน မ့မ့ၢ်လၢ เยาวชน ဒီးမ့ၢ်ဘၣ်တူၢ်တၢ်ကမၣ်ဒီး စှၤန့ၢ်ဒံးပှၤလၢ အသးနံၣ်ထီၣ်ဘးဒံး အဃိသတးဒီးန့ၣ်ဒီး ဒ်သိးဒီးတၢ်သိၣ်တၢ်သီအိၣ်အသိးန့ၣ်ဒီး နမၤအီၤဒ်သိးဒီးပှၤနီၢ်ဒိၣ်တသ့လီၤက့ဘၣ်, အိၣ်ဒီးတၢ်ခွဲးတၢ်ယာ်တၢ်သိၣ်တၢ်သီလၢကဟုကယာ်ဃာ် ပှၤ 18 နံၣ်ဆူအဖီလာ်သ့ၣ်တဖၣ်န့ၣ်လီၤ. ကွဲးကဒီးဝဲတကတီၢ်ဃီ တၢ်ကဲထီၣ်သးဝံၤအလီၢ်ခံ နီၢ်ပၢ်လၣ် 45 နံၣ် လၢအဘၣ်တၢ်ကျီအီၤလၢအဖိခွါတဂၤအံၤ တၢ်ဆှၢအီၤဆူတၢ်ဆါဟံၣ် ဒီးတကီၢ်ခါခဲအံၤ ကိညါထီၣ်လံဘၣ်ဆၣ် တစံၣ်လီၤဘၣ်ဒံးလၢတၢ်ဆါဟံၣ်ဒံးဘၣ်အဂ့ၢ် ဒဲကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဒီးဒိၣ်မုၢ်ပှၢ်ဧၢ, ဒီးအဝဲဘၣ်က့တၢ်နီတမံၤက့တဂ့ၤ, ဒီးယဆိကမိၣ်သးအဝဲဒၣ် ဒိၣ်မုၢ်ပှၢ်နီၢ်ပၢ်လၣ်သနာ်က့ အဝဲဒၣ်က ပကတဲတ့ၢ်မးလၢကကၠီမုၢ်ဂၤက့လီၤ. ကကွၢ်ဝဲဒၣ်ဒီး တၢ်တလိၤညါလၢၤဘၣ်ဒီး ယဆိကမိၣ်သးလၢအဝဲဒၣ် ကဃ့ပဒ့ၣ်အသးက့လီၤ. အဃိသတးဒီးန့ၣ် ယဆိကမိၣ်သးလၢ ခီဖျိလၢတၢ်ဒ်န့ၣ်အဃိ တတံာ်အိၣ်ဒံးအဃိန့ၣ်ဒီး တၢ်ကဲထီၣ်သးသ့ၣ်တဖၣ်ဒီး ကပူၤဖျဲးဝဲဒၣ်ဒီးတၢ်ဘၣ်ယိၣ်ဘၣ်ဘီမ့ၢ်နီၤ, တဲဝဲဒၣ်ကိညါထီၣ်လံ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢအဝဲကဘျါက့ၤ ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ မဲၢ်လးဘၣ်ကီဘၣ်ခဲ ဒဲကဝီၤအပူၤအံၤ သူၣ်ဘီၣ်သးစၢ်လၢအသးနံၣ်တပှဲၤထီၣ် 18 နံၣ်ဒံးဘၣ်တဖၣ်အါတက့ၢ် သူဝဲတၢ်မူၤတၢ်ဘှီးဒ်အမ့ၢ် ထရမး ဒီးကသံၣ်ကူးထံ ဒီးကိးကၤခိလၣ် ကိးကၤခိလၣ် ခိးကၤခိလၣ်သ့ၣ်တဖၣ် အိၣ်ဝဲအါမးန့ၣ်လီၤ. ဒီးလဲၤသ့ၣ်ညါန့ၢ်ဝဲကွဲးကလဲၣ်ခီလဲၣ်နၤ မတၤဒုလဲၣ် ထရမးဒီး မတၤဒုလဲၣ် ထရမးဒီး ကသံၣ်ဃီသ့ ကသံၣ်ကူးထံ ဒီးခိးကၤခိလၣ်သ့ၣ်တဖၣ်အံၤနၤ ဒီးကလဲၣ်ခီလဲၣ် မ့ၢ်နအီၣ်ဝံၤဘျီန့ၣ် အဘၣ်ဂီၢ်ထီၣ်ခွါ မ့ၢ်အတီၤတုၤထီၣ်ခွါ မ့ၢ်အတီၢ်ထီၣ်ခွါ ကလဲၣ်ခီလဲၣ် တၢ်တခါအံၤ ဒီးပဝဲဒၣ်တၢ်ကဲမ့ၢ်အံၤ ပတမၤဘၣ်နီတခီၣ်ဘၣ်အံၤနၤ တဲဝဲဒၣ်သူဝဲဒၣ်တၢ်ဒ်အံၤသ့ၣ်တဖၣ်အါမးန့ၣ်လီၤ. ခီဖျိ ဖိဒံဖိသၣ်လၢအသးနံၣ်တပှဲၤဒံးဘၣ်သ့ၣ်တဖၣ်အံၤ သူဝဲကသံၣ်မူၤဘှီးဒ်အံၤအဃိ အပူၤကွံာ် 2023 နံၣ်အပူၤ ဟံၣ်ပူၤဃီပူၤ တၢ်စုဆူၣ်ခီၣ်တကး ဒ်အမ့ၢ်တၢ်ဒိတီၢ်မိၢ်ပၢ်တဖၣ်ကဲထီၣ်တ့ၢ်အသး အိၣ်ဝဲအသိး တနံၣ်အံၤ 2024 နံၣ်အပူၤ တၢ်စုဆူၣ်ခီၣ်တကး ဒ်အမ့ၢ်တၢ်ဆဲးမိၢ်ပၢ် ကျီမိၢ်ပၢ် ဒီးမ့တမ့ၢ် ဃဲၤသ့ၣ်တဖၣ်အံၤ အိၣ်ထီၣ်ဝဲ မ့ၢ်ဧါ ဒီးမ့တမ့ၢ်ဃဲၤသ့ၣ်တဖၣ်အံၤ အိၣ်ထီၣ်ဝဲလၢသၢဘျီလွံၢ်ဘျီညါလံအဂ့ၢ် ဒဲကဝီၤခိၣ်နၢ်တဖၣ်စံးဝဲဒၣ်န့ၣ်လီၤ. နတဲဝဲဒၣ် သူဝဲဒၣ်ကသံၣ်မူၤဘှီးဒ်အံၤအဃိန့ၣ်ဒီး လၢ 2023 န့ၣ် တဲဝဲဒၣ်လၢ ပှၤဖိဒံဖိသၣ်သ့ၣ်တဖၣ်လၢအသးနံၣ်တထီၣ်ဘးဒံးဘၣ် ခီပညီ 18 နံၣ်လၢဖီလာ်သ့ၣ်တဖၣ်အံၤ မူၤထီၣ်ကသံၣ်ဘျီန့ၣ်ဒီး ကွၢ်မိၢ်ကွၢ်ပၢ်လီၤဂာ်က့ၤလၢမဲာ်တဲာ်ဒီး ထိးမးထိးတဲာ်မးတဲာ်အ့ဒီး တၢ်တခါဒီးတၢ်တမ့ၢ်တၢ်လီၤဘၣ်. ဝံၤဘျီန့ၣ်ဒီး 2024 န့ၣ် ပတီၢ်တုၤလၢကျီဝဲဒၣ် မိၢ်ကျီဝဲဒၣ်ဒီးပၢ် အ့ တၢ်တခါ တၢ်ဒ်ယံာ်တၢ်ဒ်လီၤပျံၤလီၤမုၢ်ပှၤတဂၤဧၢ, ကဲမိၢ်ကဲပၢ်နလုၢ်ဒိၣ်ထီၣ်နာ်က့တၢ်တညီဘၣ် တၢ်တခါတသ့ၣ်ညါက့ၤနၤလၢၤဘၣ်. တၢ်ဃိသတးန့ၣ်ဒီး တၢ်လီၤပျံၤလီၤဖုးဒိၣ်မးနီၤ. တၢ်တခါအံၤအဝဲန့ၣ်ဒီး ကသံၣ်မူၤဘှီး တဟ့ၣ်တၢ်ဂ့ၤတၢ်ဝါလၢပှၤအဝဲအဂီၢ်နီတဂၤဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဒ်န့ၣ်အသိး ခီဖျိသူၣ်ဘီၣ်သးစၢ် လၢအသးနံၣ်တပှဲၤဘၣ်တဖၣ်အံၤ သူဝဲကသံၣ်မူၤဘှီးအိၣ်ဝဲဒ်အံၤအဃိ ဟံၣ်ဖိဃီပူၤ တၢ်စုဆူၣ်ခီၣ်တကးကဲထီၣ်အသးတကးဒံးဘၣ် တၢ်အီၣ်ဟုၣ်အီၣ်ဘျၣ် အိၣ်ထီၣ်ဝဲအဖီခိၣ် တၢ်ဘၣ်ယိၣ်ဘၣ်ဘှီအိၣ်ဝဲ လၢဟံၣ်ဖိဃီဖိတဖၣ်အဂီၢ် ဃုာ်ဒီးပှၤတဝၢတဖၣ်အဂီၢ်အဂ့ၢ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်ပိာ်ထွဲထီၣ်ဝဲဒၣ်အခံခဲလၢာ်ခဲဆ့ တၢ်စုဆူၣ်ခီၣ်တကး တၢ်အ့ၣ်လိာ်ဆိးက့လိာ် တၢ်ဒိလိာ်သး တၢ်တီလိာ်သး တၢ်ကျီလိာ်သး တၢ်ဆဲးလိာ်သး ဝံၤဘျီန့ၣ်ဒီး ပိာ်ထွဲထီၣ်ကးအခံဒီးလၢတၢ်အီၣ်ဟုၣ်တၢ်အီၣ်ဘျၣ်ကဒီးတဲဝဲ တၢ်တခါန့ၣ်ဒုး ယဆိကမိၣ်သးကမ့ၢ်လၢကျိၣ်စ့တဘၣ်ဂီၢ်လၢၤဘၣ်အဃိန့ၣ်ဒီး မၤတဘၣ်ဘၣ် ဒ်သိးဒီးကအိၣ်ဘၣ်ဝဲဒၣ်ကသံၣ်ကူးဒီးကိးကါကိးလၢ်တခါအံၤ အဃိန့ၣ်ဒီး ကဘၣ်လဲၤဃုဝဲဒၣ်စ့န့ၣ် လဲၤဃုစ့ဒီးဃုဝဲတဘၣ်ဘၣ်ဒီး ပလဲၤဟုၣ်လီၤဝဲဒၣ်တၢ်သုဘၣ် တၢ်တခါအံၤတၢ်မၤတဘၣ်လၢၤဘၣ် ဒဲးဘဲကျိးဒီးတၢ်ပှၤကတံၤပြးကလးအံၤပှၤတဂၤ မ့ၢ်ဘၣ်လၢပှၤစုဖျဲၣ်ပှၤခီၣ်ချ့ဒုး ဆူနၤတနံၤတနံၤ နဟးဘုးပှၤထၢၣ်ချုးဘျုးဂၤသုနၤ တၢ်ထဲယလဲၤမးန့ၣ် တၢ်ယကသါတပၢၢ်ထီၣ်ထီၣ်ဘၣ်ဃီ ပှၤကတံၤရးမးအံၤ စဲးကဲဒီးလ့လိာ်အါအါ ပှၤဟးလၢခီဒီးပှၤဟးလၢခီအါအါ မီတီလ့မ့ၢ်လ့ယီဒီးအါအါ ပှၤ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  မၤတပ့ၢ်ဘၣ်တၢ်တခါန့ၣ် တၢ်ဂ့ၢ်တၢ်ကျိၤမ့ၢ်ဘၣ်အိၣ်လံ လဲၤလၢတၢ်ကိးပူၤန့ၣ် ယတဲဆိချ့မး ဟဲထံၣ်လိာ်သးလၢကျဲမုၢ်ခိၣ်န့ၣ် ညီကတၢၢ်လီၤ ယတဲအီၤ အနီၢ်ကီၢ်န့ၣ် တၢ်တမုာ်ဘၣ်ယၤဘၣ်တီတီမ့ၢ်လဲၣ် မၤတဘၣ်လၢၤဘၣ်တၢ်အံၤတၢ်ကီဒိၣ်မးလီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်သိးဒဲကဝီၤအပူၤသူၣ်ဘီၣ်သးစၢ်တဖၣ်အံၤ သူဝဲကသံၣ်မူၤဘှီးကလီၤစှၤဒီးကလီၤမၢ်ကွံာ်ဝဲအဂီၢ် ဒဲကဝီၤခိၣ်နၢ်တဖၣ် ဒီးကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ဂုာ်ကျဲးစၢးဝဲလၢတၢ်မၤဃံးထီၣ်တၢ်သမံသမိး ဒီးတၢ်ဟံးဟ့ၣ် တၢ်ကမၣ်ဟံးအရ့ လၢအကြၢးအဘၣ်တဖၣ်အိၣ်ဝဲဘၣ်ဆၣ် တကီၢ်ခါခဲအံၤ ဒဲကဝီၤအပူၤ တၢ်သူကသံၣ်မူၤဘှီးအံၤ အိၣ်ဝဲဒၣ် 80% ဃၣ်ဃၣ်ဒ်အဂ့ၢ် သ့ၣ်ညါဘၣ်ဒ်ပှၤဘၣ်မူဘၣ်ဒါတဖၣ်စံးဝဲအသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်န့ၣ်ဒုး ပနၢ်ဟူဒၣ်ဖီဃံလီၤ. မဲၢ်တီအကီၢ်ဆၣ်ခိၣ် တဂၤန့ၣ်ဒုး မ့ၢ်ပှၤလၢ ပကတဲတ့ၢ်မးလၢ တမ့ၢ်ပှၤလၢမံခ့မံတပ့ၤဘၣ် ဒဲကဝီၤပူၤန့ၣ် ဒ်သိးဒ်ယသ့ၣ်ညါအသိးန့ၣ် နုာ်လီၤဃိဒၣ်မံၤလဲၣ် တၢ်ပှၤအါနၤနီၤ မ့ၢ်တဲလိာ်နဃိတတီၤ နမ့ၢ်ဃိတပျၢ်အီၤခဲလၢာ် နဘၣ်သူပှၤသုးဖိ အဂၤလၢကထိကနုာ် ယဆိကမိၣ်သး အန့ၣ်ဘၣ်န့ၣ် နဃိကဝးလီၤ. မ့မ့ၢ်န အိၣ်ဖဲနအီစီၤရူတပြဲးဖိန့ၣ် တမ့ၢ်လၢနဃိတၢ်ကဝးဘၣ်ယဲ နဃိလၢဟံၣ်ခိၣ်အိၣ်လၢဟံၣ်ခံ နဃိလၢဟံၣ်ခံအိၣ်လၢဟံၣ်ခၢၣ်သး နဃိဟံၣ်ခၢၣ်သးအိၣ်လၢဟံၣ်ခိၣ်ဟံၣ်ခံ အနတရီခိၣ်တပူၤဘၣ် အဝဲတချုးဘၣ်. အဃိသတးဒီးန့ၣ်ဒီး တၢ်ဝဲအံၤတၢ်ကီတၢ်ခဲဖးဒိၣ်တခါလီၤ. အဃိန့ၣ်ဒီးမၤတဘၣ်လၢၤဘၣ် ကဲထီၣ်က့ၤဝဲဒၣ်မိၢ်ပၢ်သ့ၣ်တဖၣ်တၢ်ဝံတၢ်ကၠီၤ လၢဘၣ်ပလီၢ်ပဒီက့ၤဖိဒံဖိသၣ်သ့ၣ်တဖၣ်အံၤ မ့ၢ်အလဲၤ ဒီးတၢ်ဂ့ၤတၢ်ဝါအိၣ်ဒီဒူၣ်ညါအံၤနီၤ ဖိဒိၣ်မုၣ်ဖိဒိၣ်ခွါသ့ၣ် မၤကွဲကွၢ်သုသးလၢတၢ်ဂ့ၤ မၤကွဲကွၢ်သုသးလၢတၢ်ဝါ အီၣ်တဘျုးအီၣ်တၢ်ဒီးန့ၣ် အီၣ်ကၢ်ကအီၣ်တုၤလၢသုမဲသူန့ၣ် ဘၣ်တၢ်နီတမံၤဘၣ်. မ့မ့ၢ်လၢတၢ်ကၢ်အမျိုးန့ၣ် မ့ၢ်သ့ဒီးဟးဆှဲးကွၢ်အီၤနီၤ မၤတဂ့ၤ တမ့ၢ်လၢအကဲဂ့ၤကဲဝါကဲဒိၣ်ကဲထီထီၣ်ဘၣ် တမ့ၢ်တၢ်ဃံမဲာ်တၢ်လၤနါဘၣ်. နအီၣ်ကသံၣ်မူၤဘှီးဝံၤဘျီန့ၣ်ဒီး အပှၢ်နဟးလၢတၢ်ချၢပှၤကဒဲန့ၢ်နၤစုအတအိၣ်ဘၣ်. အိၣ်ဒၣ်နဘၣ်ပျံၤတၢ် နဘၣ်ဟးဆိခိၣ် နဘၣ်သးအုးပှၤကဖီကွၢ် နသွံၣ်ဧါ မ့ၢ်ပှၤကဒုးပြိနၤ တၢ်ပြိဒၢဧါ မ့ၢ်ပှၤ ယဲသးကသမံသမိးနၤ မ့ၢ်ပှၤကမ့ၢ်နထၢၣ်ဧါ ပှၤကဃိနၤ အိၣ်ထဲနဘၣ်ပျံၤဘၣ်ဖုးတၢ်လီၤ. ယတဲနၤ မ့ၢ်နအီၣ်တဘျုးနမဲသူန့ၣ် ပှၤတဂၤမးနကးနၤဘၣ်. နဟးထီၣ်နဟးလီၤကၢ်ခီ မ့ၢ်သ့န့ၣ်ဒီး ဖဲသုသူၣ်ဘီၣ်သုသးစၢ်ဒံးဆၢကတီၢ်ခါဒီးတၢ်ဒ်အံၤသ့ၣ်တဖၣ် မ့ၢ်သ့န့ၣ်ဒီးဟးဆှဲးကွံာ်အီၤ ပထံၣ်ဘၣ်လၢပှၤတနီၤနီၤန့ၣ်ဒီး ဘှီဘၣ်ဃးလိာ်က့ၤအသးဒီး လီၤအဲၣ်လီၤကွံဒိၣ်မးဒိၣ်ထီၣ်က့ၤဒီး သူၣ်ဆးသးဖးက့ၤ ကဲထီၣ်က့ၤလၢပှၤဒိၣ် ကဲထီၣ်က့ၤလၢပှၤထီ ဃုဖံးဃုမၤက့ၤ လၢတၢ်လဲၤထီၣ်လဲၤထီဒီး ဒုးကဲထီၣ်ဒုးကဲထီၣ် ဒုးသူၣ်ခုဒုးသူၣ်ဖှံဒုးသးညီက့ၤ မိၢ်ပၢ်ဖံးမိၢ်ညၣ်တံၢ်သ့ၣ်တဖၣ်ဒိၣ်အါမးက့ၤ. အဃိသတးဒီးန့ၣ်ဒီး ကွၢ်လိက့ၤအီၤတၢ်လၢအဂ့ၤ ကွၢ်လိက့ၤအီၤတၢ်လၢအဝါ ဟးဆှဲးကွံာ်တၢ်အၢ ဟးဆှဲးကွံာ်တၢ်သီ တၢ်လၢအကမူၤကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် မၤအီၤစ့တဂ့ၤ တၢ်ဒိမိၢ်တၢ်ဒိပၢ် တၢ်ထိမိၢ်တၢ်ထိပၢ် တၢ်တီမိၢ်တၢ်တီပၢ်န့ၣ် ဟးဆှဲးကွံာ်အီၤ တမ့ၢ်တၢ်လၢအဂ့ၤဘၣ် တမ့ၢ်တၢ်လၢအဂ့ၤဘၣ်. ကမၣ်စ့ၢ်ကီးဝဲဒၣ်ထံကီၢ်တၢ်သိၣ်တၢ်သီ ဒီးတလီၤအဲၣ်တလီၤကွံဘၣ်. သုအိၣ်ဒံးတၢ်ဆၢကတီၢ်လၢ သုအိၣ်ဒံးသးနံၣ်လၢသုကဘၣ်ဖံးလိမၤလိတၢ်လီၤ. အနီၢ်ကီၢ်န့ၣ် ယတဲနၤဒဲကဝီၤပူၤန့ၣ် မ့ၢ်ဃုမ့ၢ်ဆှါလၢသုဝဲန့ၣ် တၢ်ကူၣ်ဘၣ်ကူၣ်သ့ တၢ်ဖံးလိမၤလိကၠိသရၣ်သ့ၣ်တဖၣ်န့ၣ် သိၣ်လိတၢ်ဂ့ၤဒိၣ်မး. ပှၤအိၣ်လၢယိၤကီၢ်ပူၤဒၣ်လဲာ်န့ၣ် ဘၣ်သးလဲၤမၤလိတၢ်လၢဒဲကဝီၤပူၤ ဘၣ်သးန့ၢ်ကီၤလၤဝါကျိာ်, အလဲၤဝဲဒၣ်တညီဘၣ်တခီ ယတဲနၤ, ကျဲမ့ၢ်လ့ ကျဲမ့ၢ်ဆှီ ကျဲမ့ၢ်ညီန့ၣ် ပှၤယိၤကီၢ်လဲၤမၤလိကီၤလၤဝါကျိာ် သ့ထီၣ်ကီၤလၤဝါဒီဒူၣ်, သုအိၣ်လၢတၢ်ကိးပူၤန့ၣ် တၢ်ခွဲးတၢ်ယာ်လီၤ ယတဲနၤ, မၤလိာ်သုနၢ်နၢ်ဟူဧါ မၤလိာ်သုနၢ်နီၤ. အဝဲအံၤဒီးမ့ၢ်ဝဲဒၣ် KIC အတၢ်ကစီၣ်, အဝဲဒၣ်ကွဲးဖျါထီၣ်ဝဲ သးစၢ်ပိာ်ခွါ 16 နံၣ်တဂၤကျီအမိၢ် ဂ့ၤကလၤလၢအမိၢ်တသံဘၣ်, ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.